နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနံၤညါအံၤန့ၣ် ယအိၣ်ဒီးတၢ်ကစီၣ်တခါနီၤ လၢဟံးန့ၢ်ဝဲဒၣ်လၢပယီၤအတၢ်ကစီၣ်လၢ RFA နီၤ ကွဲးဃာ်ဝဲဒၣ်လၢပယီၤကျိာ် ဒီးပှၤလၢအမၤစၢၤယၤန့ၣ်နီၤ တံၤသကိးလၢတပာ်ဖျါအမံၤဘၣ်တဂၤ အဝဲဒၣ်ကွဲးနီၤ ထီၣ်ခိန့ၢ်ကဒါက့ၤယၤလၢပှၤကညီကျိာ်န့ၣ်လီၤ. ဒီးယဆိကမိၣ်လၢတၢ်ကစီၣ်တခါအံၤဒုး တံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်နီၤ သုကနၢ်ဟူဒီးသုကသ့ၣ်ညါလံ. ဘၣ်မနုၤအဃိသတးလဲၣ် ထံၣ်ကညီတၢ်ကစီၣ်တနံၤနီၤ လၢ YouTube ပူၤ ရၤလီၤဝဲဒၣ်အိၣ်လံစ့ၢ်ကီးန့ၣ်လီၤ. တမံၤဂ့ၤတလၢ်ဂ့ၤဒီး သးပ့ၤနီၣ်ကွၢ်စၢၤယၤက့တဂ့ၤနီၤ. တၢ်ကစီၣ်တခါအံၤန့ၣ် အဝဲန့ၣ်ဒီး ဘၣ်ထွဲဘၣ်ဃးလိာ်သးဒီးပယီၤနီၤ ပှၤနီၣ်ကဘီယူၤခံဂၤ လၢအဝဲဒၣ်ကဘီယူၤလီၤတဲာ်ဝံၤဘျီန့ၣ်ဒီး အဝဲမၤထူၣ်ဖျဲးကွံာ်အသးလၢကဘီယူၤပူၤခံဂၤအကျါတဂၤ ဘၣ်တၢ်ဖီၣ်ကဒါက့ၤအီၤချုးလံန့ၣ်လီၤ. တၢ်ကစီၣ်န့ၣ် အခိၣ်တီကွဲးဝဲဒၣ် ကဘီယူၤဒုးသုးဟးဂီၤလီၤတဲာ် သုးကီၣ်ကး သုးခိၣ်ကရံၣ်နံၣ် သုးမုၢ်ဒိၣ် ဖီၣ်န့ၢ်ချုးအီၤနီၤ. အဝဲန့ၣ် ဟဲဝဲဒၣ်လၢတၢ်ကစီၣ် RFA န့ၣ်လီၤ. ကဘီယူၤဒုးသုးဟးဂီၤလီၤတဲာ် သုးကီၣ်ကး သုးခိၣ်ကရံၣ်နံၣ် သုးမုၢ်ဒိၣ်နီၤ ဖီၣ်န့ၢ်ချုးအီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သုးကီၣ်ကးနီၤ K8 အကလုာ်ကဘီယူၤဒုးသုး လၢကရံၣ်နံၣ်ကီၢ်စဲၣ် ဖဲနိၣ်ဝ့ဘၢၣ် 11 သီ ဟးဂီၤလီၤတဲာ်ဝဲဝံၤဒီး ပှၤလၢအဖုလီၤလၢကလံၤသဒၢမုၢ် အသးသမူပူၤဖျဲး ဒီးမူဒံးဝဲ သုးခိၣ်ခ့ၣ်သၣ်မိန့ၣ် ဖဲနိၣ်ဝ့ဘၢၣ် 19 သီန့ၣ် တၢ်ဖီၣ်ချုးအီၤလံန့ၣ် ကရံၣ်နံၣ်သုးမုၢ်ဒိၣ် KA ပှၤဘၣ်မူဘၣ်ဒါတဂၤတဲဝဲဒၣ်န့ၣ်လီၤ. အဝဲအံၤန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤနီၤ ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ကရံၣ်နံၣ် ပှၤဘၣ်မူဘၣ်ဒါတဂၤ အဝဲဒၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ကဘီယူၤဒုးသုးအမျိုးအစားန့ၣ် ကိးဝဲဒၣ်လၢ K8 နီၤ ကဘီယူၤဒုးသုးဝံၤဘျီန့ၣ် ပှၤလၢဘၣ်တၢ်ဖီၣ်ချုးအီၤခံဂၤအကျါတဂၤန့ၣ် အမံၤလၢခ့ၣ်သၣ်မိတဲဝဲဒၣ်ဒ်န့ၣ် နီၢ်ကီၢ်န့ၣ် ဘၣ်တၢ်ဖီၣ်အီၤချုးလၢလါထီၣ် 19 သီအနံၤလံ, 19 သီအနံၤလံ, တနံၤညါခီန့ၣ်ဒီးလၢယိၤကီၢ်န့ၣ် 21 သီလံ. အခီပညီန့ၣ်ဒီး ဘၣ်တၢ်ဖီၣ်အီၤချုးခံသီလံ. တၢ်ကစီၣ်န့ၣ်ဒုးကရၤလီၤဝဲဒၣ် ချုးဆၢချုးကတီၢ်ဒၣ်ခီ ဘၣ်ဆၣ်နာ်က့ၤဒီးန့ၣ်ဒီး ပလဲၤထံၣ်အီၤစဲၤခံအဃိသတးဒီး ဟဲပၠးဂုာ်က့ၤတံၤသကိးသ့ၣ်တဖၣ် စဲၤခံတစဲးဖိန့ၣ်လီၤ. အဃိသတးဒီးန့ၣ်ဒီး ပှၤသ့ၣ်တဖၣ်အံၤမ့ၢ်တဲလိၤ ပှၤနီၣ်ကဘီယူၤဒုးသုးဒုးသံၣ်သ့ၣ်တဖၣ်အံၤ မ့ၢ်ပှၤလၢဖံးလိတၢ်ထီမၤလိတၢ်ထီ ခိၣ်နူာ်ကဘၣ်ဂ့ၤက့ၤ, ခိၣ်နူာ်အုၣ်အုၣ်ကျၣ်ကျၣ်ကလာ် နမၤလိလံာ်တကျိၤပျုၤဘၣ် တကဲထီၣ်ဘၣ် နနီၣ်ကဘီယူၤတသ့ဘၣ်. ကဘီယူၤယိယိမးန့ၣ် ပကတဲတ့ၢ်မးနီၣ်ကီကတုၤလံ. အအံၤန့ၣ် ကဘီဒုးသုးပၠးဒီး အိၣ်ဒီးအခလိာ်မဒုမတၤဒီဒူၣ်ဒီထၢ နကဘၣ်ယူၤထီၣ်ကလဲၣ် နကဘၣ်ဒ့ခံကလဲၣ် နကဘၣ်ခိၣ်လီၤလးကလဲၣ် ဒီၣ်ဃီၤကလဲၣ် ပှၤတဂၤ တၢ်တခါန့ၣ် နသွံၣ်နထံတဂ့ၤဘၣ် နနီၣ်ဝ့ၢ်နီၣ်ဝီၤ နဘှီးခါသၣ်လၢကဘီယူၤပူၤကဲထီၣ်ဘၣ်. ကဘၣ်မ့ၢ်ပှၤကညီလၢမၤလံကလးတဂၤလီၤ. ကဘၣ်အိၣ်ဒီးတၢ်သ့တၢ်ဘၣ် ကဘၣ်မ့ၢ်ပှၤလၢပ့ချ့ ကဘၣ်မ့ၢ်ပှၤကညီလၢအသးတဒ့ၣ်ဂ့ၤလီၤ. ပှၤကလီကလးနီတသ့ဘၣ်. အဃိသတးဒီး ပှၤစဲးနီၣ်လီၤပှၤသ့ၣ်တဖၣ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်တၢ်ကလူသဝီန့ၣ် မ့ၢ်ဝဲသဝီတဖျၢၣ် လၢအအိၣ်သူၣ်လီၤအသးလၢကညီကီၢ်စဲၣ်ဒီးကရံၣ်နံၣ်ကီၢ်စဲၣ် အိၣ်စဲဘူးလိာ်သးအဆၢန့ၣ်လီၤ. ပှၤနီၣ်ကဘီယူၤခိၣ်လၢတၢ်ဖီၣ်ချုးအီၤန့ၣ် တၢ်က့ၤကိးအီၤလၢကရံၣ်နံၣ်ကီၢ်စဲၣ်လံန့ၣ် KA တၢ်ကစီၣ်ဂံၢ်ခီၣ်ထံးတဲဝဲဒၣ်န့ၣ်လီၤ. အလဲၤလီၤတဲာ်တၢ်န့ၣ် တဲဝဲဒၣ်လၢသဝီလၢကီၢ်ခံဘ့ၣ်အဆၢ ကရံၣ်နံၣ်ကီၢ်ဒီးကညီကီၢ်အဘၢၣ်စၢၤတဲဝဲဒၣ်ဒ်န့ၣ် ဘၣ်ဆၣ်နာ်က့ၤ ပှၤတဂၤအံၤ အပတီၢ်လၢသုးခိၣ်ညါ ဘၣ်တၢ်ဖီၣ်ဒီးဘၣ်တၢ်က့ၤကိးအီၤလၢကရံၣ်နံၣ်အကီၢ်ပူၤလံ. အဝဲန့ၣ်ဒီး KA တၢ်ကစီၣ်ဂံၢ်ခီၣ်ထံးပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, မ့ၢ်ဝဲဒၣ်ဖဲကရံၣ်နံၣ် ဒီးကညီကီၢ်ဆၢစဲဘူးလိာ်သးတကပၤ တဲဝဲဒၣ်တချုး တၢ်ချုးအီၤဖဲလ့ၣ်သိတကပၤန့ၣ်လီၤ. အဝဲဒၣ် အိၣ်ဝဲဒၣ်ဖဲဖရူစိ မုၢ်နုာ်တကပၤမ့ၢ်နီၤ, ခံဂၤအကျါတၢ်ချုးအီၤလၢအဒိၣ်တဂၤမ့ၢ်. အခီပညီခံဂၤန့ၣ် တၢ်လၢပှၤနီၣ်ကဘီယူၤန့ၣ် ယိၤကိးဝဲဒၣ်လၢ นักบินที่หนึ่ง นักบินที่สอง ပှၤနီၣ်ကဘီယူၤနီၣ်ဂံၢ်တၢ ဒီးနီၣ်ဂံၢ်ခံ, ပှၤချုးအီၤန့ၣ် ကဘၣ်မ့ၢ်လၢနီၣ်ဂံၢ်တၢတဂၤ, နီၣ်ဂံၢ်ခံတဂၤန့ၣ် ဘၣ်တဘၣ်မ့ၢ်ညါကဘီၣ်စဲးသ့ၣ်ညါဘၣ်နီၤ အဝဲထူၣ်ဖျဲးတီကလာ် လၢအဝဲ ယဆိကမိၣ်သး ပကဘၣ်ဒုးသ့ၣ်ညါက့ၤနီၤ ဒူသဝီဖဲန့ၣ်သ့ၣ်တဖၣ်လၢမ့ၢ်ထံၣ်ပှၤလီၤတိၢ်ပှၤလီၤဆီ တဂၤဂၤ ဝံသးစူၤဒုးသ့ၣ်ညါ မ့တမ့ၢ်ဘၣ်ခီဖီၣ်မ့ၢ်သ့ဖီၣ် ဘၣ်မနုၤအဃိသတးလဲၣ် ပှၤဝဲန့ၣ် မ့ၢ်ဒုၣ်ဒါအပှၤ ဒီးမ့ၢ်ပှၤလၢအိၣ်ဒီးတၢ်သ့တၢ်ဘၣ်အဃိသတးဒီး ယဆိကမိၣ်သးလၢ ပယီၤသနာ်က့ လိၣ်ဘၣ်က့ၤအီၤဒိၣ်မးစ့ၢ်ကီးန့ၣ်လီၤ. တၢ်လၢနကဖျိထီၣ်ကဘီယူၤအကၠိန့ၣ် တမ့ၢ်တၢ်လၢညီဘၣ်နီၤ ဒ်သိးဒီးယတဲန့ၣ် အဃိသတးမ့ၢ်ဖျိထီၣ်တဂၤဂၤန့ၣ်ဒုး ပကတဲတ့ၢ်မးလၢကနၤကျိာ်လီၤဝဲန့ၣ် ကဲ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ သုးခိၣ်ခဲသၣ်မိၢ် လၢတၢ်ဖီၣ်ချုးန့ၢ်အီၤန့ၣ် အသးနံၣ်အိၣ်ဝဲ 44 နံၣ်အရွဲၣ်, နီၢ်ကစၢ်နီၣ်ဂံၢ် 1285, ဒီးမ့ၢ်ဝဲပှၤထီၣ်တ့ၢ်သုးဖၠးစိမိၣ် အပၣ်စ့ၣ် 44 န့ၣ် စံးဝဲဒၣ်န့ၣ်လီၤ. အဝဲန့ၣ်ဘၣ်တၢ်ပာ်ဖျါထီၣ်ဝဲဒၣ် လၢ KA တကပၤ တဲဝဲဒၣ်ပှၤဝဲအံၤ မၤလိဘၣ် ကဘီယူၤ အကၠိ တၢ်ဒုးအကၠိ မူးမူးနီၢ်နီၢ်, ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, ပှၤနီၣ်ကဘီယူၤခိၣ်သဃဲၤ သုးခိၣ်စၢနံၤဖီန့ၣ် ကရံၣ်နံၤသုးပာ်ဖှိၣ်ဆဲးဟးဃုအီၤ အဖၢမုၢ်န့ၣ် တဲဝဲဒၣ်န့ၣ်လီၤ. အဝဲအံၤန့ၣ်ဒီး ပှၤတဂၤအံၤ ခဲသၣ်မိၢ်န့ၣ် အသးနံၣ်အိၣ်ဝဲဒၣ် 44 နံၣ်ကပိာ်ကပၤ, အိၣ်ဒီးအသုးနီၣ်ဂံၢ်နီၣ်ဒွးမဒုမတၤခဲလၢာ်ခဲဆ့, အဃိသတးဒီးန့ၣ် အဝဲအံၤမ့ၢ်တၢ်လီၤတံၢ်လီၤဆဲးလီၤ. မ့မ့ၢ်လၢ အထူၣ်ဖျဲးကွံာ်တဂၤန့ၣ် ခါခါအံၤဒီး ကရံၣ်နံၤသုးဟးဃုအီၤအဖၢမုၢ်န့ၣ်လီၤ. ဒ်သိးယတဲန့ၣ်လီၤ. လၢကရံၣ်နံၤကီၢ်မ့ၢ်ဂ့ၤ, လၢကညီကီၢ်မ့ၢ်ဂ့ၤ, သုမ့ၢ်ထံၣ်ပှၤလီၤတိၢ်လီၤဆီအိၣ်လၢတၢ်ခဲကျါ အိၣ်လၢပှၢ်ပူၤ လၢပှၤတိာ်ပှၤဒဲးသ့ၣ်ခီၣ်ထံးဝၣ်ခီၣ်ထံး, လၢလၢကဆူးလ့ကဆူး, မ့ၢ်အိၣ်ဘၣ်ဖုးတဂၤဂၤကကန့ၣ် ယဆိကမိၣ်သးလၢသုကဘၣ်တဲဘၣ် သုခိၣ်သုနၢ်, မ့တမ့ၢ်ဘၣ်ခီသုဖီၣ်မ့ၢ်ချုးတဖီၣ်ဘျီလဲၤဆှၢ ဆူပှၤဘၣ်မူဘၣ်ဒါအစုပူၤ, အဃိသတးဒီး ဒ်သိးယတဲမုၢ်ကီးန့ၣ်လီၤ. အဝဲမ့ၢ်ပှၤလၢ ပယီၤပဒိၣ်လိၣ်ဘၣ်ကဒါက့ၤအီၤဒိၣ်မးန့ၣ်လီၤ. ကဲ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲကယၤကီၢ်စဲၣ်အိၣ်သူၣ်လီၤအသးလၢကရူၢ် တၢလွံၢ်ဖျၢၣ် တၢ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  တၢ်ဒုးရဲၣ်ကျဲၤ စးထီၣ်ဝဲဒၣ်ဖဲ November 11 သီ ကရံၣ်နံၤသုးပာ်ဖှိၣ်ခးလီၤတဲာ်ဝဲသုးကီၣ်ကးကဘီယူၤန့ၣ် KNDF ထုးထီၣ်ပာ်ဖျါဝဲဒၣ်န့ၣ်လီၤ. တၢ်တခါအံၤဒုးပသ့ၣ်ညါလီၤ. ဘၣ်တၢ်ခးအီၤလၢလါထီၣ် 11 သီတနံၤဃီဒီး အဝဲဒၣ်တၢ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  သုးတၢ်ဒုးအတၢ်ရဲၣ်တၢ်ကျဲၤတၢ်တနံၤန့ၣ်လီၤ. အဃိသတးဒီး ဟဲယူၤဝဲ ဝံၤဘျီန့ၣ်ဒီး ဘၣ်တၢ်ခးအီၤ ဒီးက့ၤလီၤတဲာ်ဝဲဒၣ် လၢကီၢ်သူလ့ၤအတၢ်ပၢတတီၤန့ၣ်လီၤ. အဝဲန့ၣ် KNDF ပာ်ဖျါထီၣ်ဝဲဒၣ်နီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် ဆူမဲာ်ညါလၢအကတၢၢ် တဲဝဲဒၣ်ဒ်အံၤ, သုးကီၣ်ကးပှၤကတိၤတၢ်ပၢ သုးခိၣ်စီၤမင်းထွန်း တဲလီၤဝဲလၢသုးကီၣ်ကးတၢ်ကစီၣ်ဝဲၤကျိၤတပတီၢ် ဖဲ November 12 သီအနံၤ စံးဝဲကဘီယူၤန့ၣ် မ့ၢ်ဝဲကဘီယူၤဂဲၤလိအကလုာ်ဖှံ ဒီးအစဲးတဂ့ၤဘၣ်အဃိ လီၤတဲာ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါ စံးအါထီၣ်ကဒီးဝဲပှၤနီၣ်ကဘီယူၤလၢ အပၣ်ဃုာ်လၢကဘီယူၤလီၤတဲာ်ခံဂၤန့ၣ် တၢ်ဆဲးကျိးဆဲးကျၢဒီးအီၤန့ၢ်လံန့ၣ် တဲဝဲဒၣ်န့ၣ်လီၤ. အအံၤတဂၤအံၤမ့ၢ်ဟဲထီၣ်ဆ့ၣ်နီၤတဲလီၤတၢ်န့ၣ် တၢ်တကျၢတၢ်တငါနီၤ, အဃိသတးဒီးန့ၣ် ယဆိကမိၣ်သးပယီၤကဘၣ်ဆီတလဲကွံာ်ပှၤကတိၤတၢ်ပၢလံနီၤ, မၢပှၤတပံ မၢပှၤတကၠီၣ် ပှၤပျုၢ်ပှၤတြီၤ ဟဲဆ့ၣ်နီၤတဲလီၤတၢ်ကါအံၤ အသၣ်ထီၣ်ဘၣ် အတဲတၢ်န့ၣ် အမ့ၢ်တီတအိၣ်နီတထံၣ်ဘၣ်နီၤ, လၢခံန့ၣ် ဟးဃုက့ၤလၢပှၤပံပှၤကၠီၣ်ပှၤကျၢပှၤကျါဟဲတဲတၢ်, အအံၤခါဘံၣ်လီၤမဲာ်တဲတၢ် ဒ်သိးဒီးပှၤတပံဘၣ်လီၤ. နမၢပှၤတပံဘၣ် ဟဲထီၣ်တဲတၢ်ဟ့ၣ်တၢ်ကစီၣ်လွဲဝဲ လၢသ့ၣ်ခံလၢဝၣ်တီၤသုနီၤ, တဲဝဲဒၣ်ပှၤခံဂၤန့ၣ် ဆဲးကျိးန့ၢ်လံ တဲဝဲဒၣ်, ဒီးနဆဲးကျိးမ့ၢ်န့ၢ်လၢကၢ်လီၤနီၤ, ဟဲအိၣ်မးလၢကရံၣ်နံၤအစုပူၤ အလဲၤသးဒ်လဲၣ်ခီလဲၣ် တၢ်တခါန့ၣ်နီၤ, ဆဲးကျိးဝဲဒၣ်တန့ၢ်ဘၣ်လီၤ. အဃိသတးဒီးန့ၣ် အိၣ်တဲနၢ်စံၣ်တဲနၢ်စူၤတၢ်တၢ်လီၤ. ဝံၤဘျီန့ၣ် တဲဝဲဒၣ်ကဘီယူၤဝဲန့ၣ် အတၢ်စဲးတဂ့ၤဘၣ်, ကဘီယူၤနီၣ်လိ ကဘီယူၤဂဲၤလိတၢ်လီၤ တဲဝဲ, စဲးတဂ့ၤဘၣ်အဃိလီၤတဲာ် တမ့ၢ်ဘၣ်ပှၤတဂၤနီၤ, တၢ်လၢကဘီယူၤန့ၣ် ကိးဘ့ၣ်ဒဲး ကဘၣ်မ့ၢ်ကဘီယူၤလၢအစဲးဂ့ၤလီၤ. အစဲးမ့ၢ်တဂ့ၤဘၣ် နဘၣ်ဘှီဝံၤမး နကဘၣ်နီၣ်, မတၤတဂၤလဲၣ် ကနီၣ်န့ၢ်နၤကဘီယူၤအစဲးဟးဂီၤဘူၣ် ပှၤနီၣ်တဘူၣ်နီတဂၤဘၣ်, ပှၤနီၣ်ကဘီယူၤသ့ၣ်တဖၣ်သ့ၣ်ညါဝဲဒၣ် ကဘီယူၤအစဲးမ့ၢ်တဂ့ၤဘၣ် ပှၤတလဲၤဖီၣ်န့ၢ်နၤဘၣ်, နလဲၤနီၣ်ထီၣ်လီၤတဲာ် မတၤမးတဘၣ်သးနီၣ်ဘၣ်. အဃိသတးဒီးန့ၣ် အတဲတၢ်န့ၣ် အိၣ်ဝဲဒၣ်တၢ်ဘံၣ်မဲာ် တဲနၢ်စံၣ်တဲနၢ်စူၤတၢ်တၢ်လီၤ. အဃိသတးဒီးတၢ်ပှၤတပံတကၠီၣ်ဘၣ်တဲတၢ်လီၤဝဲန့ၣ်နီၤ, ပှၤမ့ၢ်ပံပှၤမ့ၢ်ကၠီၣ်ဒီး ယဆိကမိၣ်သးတတဲတၢ်ကကန့ၣ်ဘၣ်. အဝဲန့ၣ်တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ် RFA လၢပယီၤကျိာ်တကပၤနီၤ, ဘၣ်ကဲ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤနီၤ, လၢယွၤတၢ်ကစီၣ် Thai PBS North သနာ်က့ အဝဲကွဲးဃုာ်ဝဲဒၣ်တစဲးဖိစ့ၢ်ကီးနီၤ ကွဲးဝဲဒၣ်လၢယိၤကျိာ်တဲဝဲ ขณะเดียวกัน กลุ่มต่อต้าน KNDF อ้างว่าได้รับตัวนักบินเมียนมายศนาวาอากาศตรี สังกัดกองบินยุทธการในพื้นที่จังหวัดตองอู จากกองกำลังกะเหรี่ยง KNU รัฐกะเหรี่ยงที่ประจำการพื้นที่ติดกับรัฐคยา ตรงข้ามจังหวัดแม่ฮ่องสอน နီၤ ဘၣ်ဃးဒီးတၢ်ဂ့ၢ်တခါအံၤ Thai PBS North န့ၣ် ကွဲးလီၤဝဲဒၣ်လိၤလိၤလီၤ. နီၤ တဲဝဲဒၣ်လၢ KNDF ပာ်ဖျါထီၣ်ဝဲဒၣ် တဲဝဲပယီၤပှၤနီၣ်ကဘီယူၤခံဂၤအကျါတဂၤန့ၣ် နီၤ အလီၢ်အလၤန့ၣ် ယိၤကိးဝဲဒၣ်လၢ นาวาอากาศตรี လၢပှၤကညီဟီယကိးတဘၣ်ဘၣ်နၤ နီၤ ကလံၤကျါအသုးအလီၢ်အလၤ နီၤ အဝဲဒၣ်အိၣ်ဝဲဒၣ်သုးတၢ်လီၢ် နီၤ အထံၣ်အဘိန့ၣ် လၢတီအူ နီၤ ကဘီဒုးသုးပျီ ဒီးအဝဲဒၣ် KNDF တဲဝဲဒၣ်လၢပယီၤပှၤနီၣ်ကဘီယူၤတဂၤအံၤ ပလဲၤဟံးန့ၢ်အီၤ လၢ KNU နီၤ လၢ KNU လၢကညီကီၢ်တကပၤ လၢအအိၣ်ဘူးလိာ်သးဒီးကရံၣ်နံၤကီၢ်န့ၣ်လီၤ. အဝဲန့ၣ် ယိၤအတၢ်ကစီၣ်ကွဲးဝဲဒၣ်ကန့ၣ် နီၤ အခီပညီန့ၣ် ပမ့ၢ်ဖးတုၤဖဲလီၤ ပသ့ၣ်ညါဘၣ်လၢ ပှၤတဂၤအံၤ နီၤ ခဲအံၤ မတၤဒု မူကီးလၢအံၤတိၢ်မံၤန့ၢ်လၢၤဘၣ် ပယီၤပှၤနီၣ်ကဘီယူၤတဂၤအံၤန့ၣ် အမ့မ့ၢ်ဒ်န့ၣ်န့ၣ် ပှၤလၢအဖီၣ်န့ၢ်အီၤန့ၣ် မ့ၢ်ဝဲဒၣ်ကီၢ်သူလ့ၤသုးလီၤ. နီၤ ဖီၣ်န့ၢ်အီၤဝံၤဘျီန့ၣ် မၢကရံၣ်နံၤလဲၤဟံးန့ၢ်ပှၤတဂၤအံၤန့ၣ်လီၤ. နီၤ ဝံၤဘျီန့ၣ် တၢ်ကစီၣ်န့ၣ် ယိၤကွဲးကဒီးဝဲဒၣ်တဲဝဲ หลังเครื่องบินรบถูกกลุ่มต่อต้านยิงตก หลังจากกลับจากภารกิจทิ้งระเบิดในพื้นที่รัฐคยา ส่วนนักบินอีกหนึ่งนายหลบหนีไปได้ ขณะนี้กำลังอยู่ในระหว่างการติดตามตัว နီၤ တဲဝဲဒၣ်ဒ်အံၤ ကဘီယူၤဒုးသုးတဘ့ၣ်ဃီလၢပှၤဖီၣ်အီၤချုးတဂၤအံၤနီၣ်ဝဲဒၣ်န့ၣ် ဘၣ်တၢ်ခးလီၤတဲာ်အီၤ ဖဲအဝဲလဲၤစၢၤလီၤဝဲဒၣ်မ့ၣ်ပိၢ်လၢကရံၣ်နံၤကီၢ်ပူၤဝံၤ နီၤ ကဟဲက့ၤကဒါက့ၤအဆၢကတီၢ်န့ၣ်လီၤ. နီၤ တၢၤလီၤမ့ၣ်ပိၢ်ကျံၤကျါကျံၤကျါကျံၤကျါဝံၤဘျီန့ၣ် ဘျံးခိၣ်ကက့ၤကဒါက့ၤ ဖဲဘျံးကဒါန့ၣ် ပှၤတရီဒီကျိန့ၣ် နီၤ ဝံၤဘျီန့ၣ်ဒီးအတၢ်န့ၣ် လဲၤလီၤတဲာ်ဝဲဒၣ်လၢအဝဲကီၢ်သူလ့ၤအတၢ်ပၢပူၤန့ၣ်လီၤ. မ့မ့ၢ်လၢအထူၣ်ဖျဲးကွံာ်တဂၤန့ၣ် ယိၤတၢ်ကစီၣ်တဲဝဲဒၣ်လၢခဲခါအံၤ ဘၣ်တၢ်လူၤဃုအီၤအဖၢမုၢ်န့ၣ်လီၤ. တၢ်ကစီၣ်န့ၣ်ဒီး လၢယိၤန့ၣ်ဒီး ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်တခါအံၤ ထဲန့ၣ်လီၤ. အဃိသတးဒီးအဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢအဝဲဒၣ် RFA ပာ်ဖျါထီၣ်ဝဲဒၣ်ဒီးယိၤ ပာ်ဖျါထီၣ်လီၤတံၢ်ကဒီးဝဲဒၣ် အဃိယဟံးန့ၢ်ခံခါလၢ ယဟဲပာ်ဖှိၣ်ဃုာ်တပူၤဃီ ဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. မ့မ့ၢ်လၢအဝဲတဂၤန့ၣ်ဒီး ယဆိကမိၣ်ဒၣ်လၢ ပှၤဖီၣ်အီၤမ့ၢ်ချုးဘၣ်ဖုးန့ၣ်ဒုး ကကဲထီၣ်ကဒီးတၢ်ကစီၣ်တဘျီဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တနၤညါအံၤတၢ်ကစီၣ် လၢဒုးသ့ၣ်ညါတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.